ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ် ကိးနီၢ်ဂၤဒဲး ပဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ယဟဲက့ၤကဒါဒီးယအဲၣ်ဒိးကတိၤဝဲဒၣ်တၢ်ကစီၣ်လိၤလိၤလၢပှၤမၢယဆှၢဃီၤဝဲဒၣ်ဆူကီၢ်မုၢ်တြီၢ်န့ၣ်လီၤ. လီၤလီၤဆီဆီကီၢ်မုၢ်တြီၢ်အပူၤ ပှၤလၢအဒိၣ်ကတၢၢ်လၢအအိၣ်ခဲအံၤတဂၤ လၢပသ့ၣ်ညါတ့ၢ်အီၤဒ်အမ့ၢ်ဝဲဒၣ် ပသုးခိၣ်ကျၢၢ်ဒိၣ် ဘီကၠီၣ်ဟဲန့ၣ်လီၤ. ဒီးပှၤလၢအမၢယဆှၢတၢ်ကစီၣ်န့ၣ်ဒီး အဝဲ မၢယကိးထီၣ်အမံၤအသးခဲလၢာ်ခဲဆ့ ဒီးဆှၢအီၤလိၤလိၤ ဒ်သိးအဝဲမၤလိာ်ယၤအသိးန့ၣ်လီၤ. အဃိဒီးတချုးဒံးလၢယလဲၤဒံးလၢတၢ်ကတိၤ တၢ်ကစီၣ်ဒံးဘၣ်န့ၣ်ဒီး တၢ်ဆှၢအီၤတၢ်ကစီၣ်ဘၣ်န့ၣ်ဒီး ဒ်သုသ့ၣ်ညါတ့ၢ်အသိးန့ၣ်လီၤ. တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. ဒ်သိးတၢ်ဂ့ၢ်လၢယတဲတ့ၢ်လၢထးအသိးန့ၣ်လီၤ. ဖုသးပှၢ်လၢအိၣ်ဖျဲၣ်ထီၣ်ဝဲဒၣ် လၢ Canada ဒီးဟဲအိၣ်ထီၣ်ဝဲဒၣ် ခဲခဲအိၣ်ဝဲဒၣ်လၢလၢၢ်မုၢ်ပျီ အဝဲဒၣ်မံၤမ့ၢ်လၢစီၤမၢၢ်မၢၢ်, စီၤမၢၢ်မၢၢ် ပှၤသးပှၢ်တ့ၢ်လံ အိၣ်တ့ၢ်ပှၤနံၣ် 70 ဘျဲၣ်လံ, အိၣ်လၢ 80 ဃၣ်ဃၣ်လံ. ဒီးအဝဲဒၣ်မၤလိာ်ဝဲဒၣ်ဒ်အံၤ, မ့ၢ်ယတဲလီၤန့ၢ်အီၤတၢ်ကစီၣ်ဖိဝဲအံၤ ဒီးဒုးသ့ၣ်ညါက့ၤပသုးခိၣ်ကျၢၢ်ဒိၣ်ဘီကၠီၣ်ဟဲန့ၣ် မၢတၢ်လဲၤဟးအိၣ်သကိးအီၤ ဒီးလဲၤဃုထံၣ်က့ၤအီၤ လၢအဆိအချ့န့ၣ်လီၤ. ဒီးအဲၣ်ဒိးကတိၤသကိးတၢ် အဲၣ်ဒိးတဲသကိးတၢ်, ဒီးအဝဲတဲဝဲဒၣ်ဒ်အံၤ, အဝဲအိၣ်ဖဲလၢၢ်မုၢ်ပျီန့ၣ်လီၤ. ပဖုဘီအံၤန့ၣ်ဒီးကဘၣ်ဟဲက့ၤ ဃၣ်က့ၤအခိၣ်ဒီးလူၤမၤသကိးက့ၤတၢ်ဒီးသုးခိၣ်ကျၢၢ်နၢၤဒါန့ၣ်လီၤ. အခီပညီဒီးကဘၣ်ဖီၣ်လိာ်သကိးအစုန့ၣ်လီၤ. တဲဒ်အံၤ, ဒီးခံခါတခါန့ၣ် ပသုးခိၣ်ကျၢၢ်ဖုဘီဝဲအံၤန့ၣ်န့ၣ် မ့ၢ်ဆဲးမၤဒံးတၢ်မၤ ကစံကစၢ် ကဒၢကယီၢ် ထံဖိကီၢ်ဖိကွၢ်တဖျါခဲလၢာ်ခဲဆ့ဘၣ်, မ့ၢ်ဒၣ်ခိၣ်နၢ်အဂၤတၢ်ဖံးတၢ်မၤန့ၣ်န့ၣ် မုၢ်ကအိၣ်ဝဲတနံၤ တၢ်ကီတၢ်ခဲကဘၣ်ကဒါက့ၤအီၤ, ဒီးတၢ်ကီတၢ်ခဲကဘၣ်ထံဖိကီၢ်ဖိန့ၣ် အဝဲတဲဝဲဒၣ်ဒ်န့ၣ်န့ၣ်လီၤ. အဃိန့ၣ်ဒီး တၢ်ကစီၣ်ဝဲအံၤ သုမ့ၢ်နၢ်ဟူဘၣ်ဒီး သုကဆှၢဘၣ်ဆူဖုဘီအအိၣ်, ဒီးဖုဘီဒၣ်ဝဲကပာ်သူၣ်ပာ်သး ဒီးကလဲၤထံၣ်လိာ်သးဒီးဖုသးပှၢ်ဝဲအံၤ, ဖုသးပှၢ်ဝဲအံၤ ယတဲအီၤလၢအတၢ်ဘံၣ်တၢ်ဘၢမ့ၢ်ဂ့ၤ အမံၤအသၣ်မ့ၢ်ဂ့ၤ, တဲဝဲဒၣ်တလိၣ်ဘၣ် သးသးပှၢ်လံ, တၢ်ဝဲဒ်သးပာ်တဒၢတသ့ဘၣ်. အဃိန့ၣ်ဒီး သးအဲၣ်ဒိးထံၣ်လိာ်သးဒီးဖုဘီ, သးတလဲၤဃုထံၣ်လီၤဘၣ်, သးမ့ၢ်လဲၤဃုထံၣ်လီၤသ့ နာ်က့သးအဲၣ်ဒိးလၢအဝဲကဟဲဝဲလၢသးအိၣ်, ယဆိကမိၣ်ဒီးပှၤသးပှၢ်တဂၤ ပှၤသးပှၢ်ဖးကၢ်နးညါက့ၤဒီး ဖုဘီဒီး ပလုၢ်ဃုထံၣ်လၢအဒ့ ပဃုအီၤတဘၣ်ဘၣ်. နာ်က့ဒီးအဝဲန့ၣ်ဖုဘီကဘၣ်ဟဲလၢအအိၣ်, ဒီးကတဲသကိးတၢ်ဒီး ဒ်သိး အတၢ်ထံၣ် အတၢ်နာ် အတၢ်မုၢ်လၢ်အသိးန့ၣ်ဒီး အဝဲဒိးကတိၤသကိးဒီးပသုးခိၣ်ကျၢၢ်ဘီကၠီၣ်ဟဲန့ၣ်လီၤ. ဒီးတၢ်ကတိၤဝဲအံၤ ဖုဘီနၢ်ဟူလံ, ဒီးဖုဘီမ့ၢ်ဂ့ၢ်လိာ်ဝဲန့ၣ်န့ၣ် ဒ်သိးပတဲတ့ၢ်မ့ၢ်လၢထးအသိးန့ၣ်လီၤ. တၢ်ကီတၢ်ခဲကဘၣ်အီၤသပှၢ်ကတၢၢ်န့ၣ်ဒီး သမၢအလီၢ်တအိၣ်ဘၣ်, ဒီးတဘၣ်ထဲအဝဲဘၣ်, ကဘၣ်စ့ၢ်ကီးထံဖိကီၢ်ဖိ ဒီးအဝဲတဲဝဲဒၣ်ဒ်အံၤ, မ့ၢ်တဲဒံးဘၣ်ဝဲဒၣ်သုးခိၣ်ကျၢၢ်နၢၤဒါန့ၣ် မၤဂ့ၤဒီးတၢ်တီတၢ်လိၤဒီးတၢ်သူၣ်ဒူသးဒူန့ၣ်တက့ၢ်. ကျဲလၢနဆၢထၢၣ်န့ၣ် ဘၣ်ကတၢၢ်လံ, ဂ့ၤကတၢၢ်လံ. ကျဲးစၢးဃု, ဒီးကျဲးစၢးမၤ, ဒီးကျဲးစၢးဒုးအိၣ်ထီၣ် တၢ်တီတၢ်လိၤ တၢ်ကၠီတၢ်ဆှံ လၢနတၢ်ဖံးတၢ်မၤအပူၤ, အဝဲန့ၣ်တၢ်လၢအဲၣ်ဒိးတဲဝဲ, ကျဲလၢဆၢထၢၣ်န့ၣ် ဘၣ်ကတၢၢ် အဂ့ၤကတၢၢ်န့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်တၢ်လၢယအဲၣ်ဒိးဒုးသ့ၣ်ညါက့ၤဝဲဒၣ်တၢ်ကစီၣ်လိၤလိၤဆူ ပသုးခိၣ်ဖုဘီန့ၣ်လီၤ. နအိၣ်တၢ်လီၢ်တပူၤဂ့ၤတပူၤဂ့ၤ, နမ့ၢ်အိၣ်ဘၣ်ဖုးလၢဝ့ၢ်တကူၣ်ဧါ, မီၣ်လမံၤဧါ, တီအူဧါ, ဖၣ်ပူၤဧါ, နဒ့ပိနိၣ်ဧါ, သဒါဒၢဧါန့ၣ်ဒီး ဖုသးပှၢ်ဝဲအိၣ်လၢလၢၢ်မုၢ်ပျီ, မုၢ်တြီၢ်ကီၢ်ရ့ၣ်လူၤသီကီၢ်ဆၣ်, အမံၤလၢစီၤမၢၢ်မၢၢ်, ဒီးနကလူၤဃုဆဲးကျၢဘၣ်က့ၤအီၤန့ၣ် မ့ၢ်တၢ်လၢယအဲၣ်ဒိးဒုးသ့ၣ်ညါက့ၤ နၤလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. ဒီးခံခါတခါန့ၣ်ဒီးမ့ၢ်ဝဲဒၣ်ဒ်အံၤန့ၣ်လီၤ. ခဲခဲအံၤဒ်လၢပနၢ်ဟူဘၣ် ဖဲမဟါတနံၤယတဲဒီးပှၤမၤတၢ်ဖိ ပှၤသုးဖိန့ၣ် ပတတဲပှၤသုးဖိ လၢအိၣ်လၢတၢ်မဲာ်ညါန့ၣ်ဒီး အဝဲတဲပၠးန့ၢ်ယၤ, ခဲအံၤဒ်ပယီၤသုးဟဲထီၣ်အါအါဂီၢ်ဂီၢ်န့ၣ်လီၤ. ဟဲဆှၢတၢ်အီၣ် လၢကါဒ်အဘ့ၣ် 40 50, ကသ့ၣ်န့ၣ်ဒီးဒု 70 ဟဲထီၣ်ဒၣ်လၢဖး လၢလၢၢ်ဒိၣ်တကပၤန့ၣ်လီၤ. ဒီးအဝဲမ့ၢ်တၢ်လီၤတံၢ်လီၤဆဲးန့ၣ်လီၤ. ဒီးပယီၤန့ၣ်ဒီးဟဲထီၣ်တုၤဝဲဒၣ်ဖဲန့ၣ်ဒီး လၢသုးရ့ၣ်ခွံသုးက့သၢန့ၣ်ဒီး အတၢ်ဒုးအီၣ်ဖီအီၣ်ယီၤကသူတကပၤ, တကပၤခံကပၤလံ, ဝံၣ်ဝံၣ်ဘဲဘဲရၣ်, ပှၤဖီအီၣ်ယီၤဒ်အါယၤလီၤ. အဃိန့ၣ်ဒီး အဝဲအံၤ ပအဲၣ်ဒိးတဲဒီးပယီၤန့ၣ်ဒီး ကဟဲထီၣ်ကဒါက့ၤဝဲဒၣ်ဆူသုးက့ယဲၢ် တၢ်လီၢ်လၢလၢပျီကၠီပျီဒီး ကဟဲဆှၢကဒါက့ၤတၢ်အီၣ်ဖဲန့ၣ်လီၤ. အဃိဒီးပှၤလၢအအိၣ်လၢခ့ပူၤမ့ၢ်ဂ့ၤ အိၣ်ဖဲတၢ်လီၢ်ဟဲနုာ်လီၤလၢ တၢ်လီၢ်လၢ ဃိးဒီးကွဲးက့ၤလီၤတဆီတဆီ ပယီၤလၢအက့ၤတ့ၢ်လံသ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ်ဒီး ဟံးဃီၤတၢ်ဘံၣ်တၢ်ဘၢ ဒီးမ့ၢ်ပိာ်ဝးပိာ်န့ၣ်ဒီး မၤလီၤလၢလၢပှဲၤပှဲၤ ပတသ့ၣ်ညါပှၤသ့ၣ်တဖၣ်န့ၣ် ကဟဲက့ၤကဒါက့ၤဧါ ပကမၤဒ်လဲၣ်အဃိန့ၣ်ဒီး ပအဲၣ်ဒိးလၢ ထံဖိကီၢ်ဖိဒီးပှၤဘၣ်မူဘၣ်ဒါသ့ၣ်တဖၣ် ဒီးသုးမုၢ်သံၣ်ဘိသ့ၣ်တဖၣ် ဒီးခိၣ်နၢ်သ့ၣ်တဖၣ် တၢ်လီၢ်လၢသုကဘၣ်မၤဒီတဒၢဆိပာ်ဒ်သိး ပှၤဟဲက့ၤသုတသ့အဂီၢ်န့ၣ်ဒီး တၢ်လၢာ်ဘူၣ်လၢာ်စ့ၤမ့ၢ်ဂ့ၤ တၢ်ဖိတၢ်လံၤလၢအလိၤမ့ၢ်ဂ့ၤန့ၣ်ဒီး သုကထုးထီၣ်ဘၣ်အီၤ ချုးဆၢချုးကတီၢ် ဃုဘၣ်အီၤချုးဆၢချုးကတီၢ်န့ၣ် မ့ၢ်ပအဲၣ်ဒိးဒုးသ့ၣ်ညါဆိဝဲဒၣ် ကမျၢၢ်လၢအိၣ်လၢမုၢ်တြီၢ်ကီၢ်ရ့ၣ် လူၤသီကီၢ်ဆၣ်ပူၤလီၤလီၤဆီဆီသ့ၣ်တဖၣ်န့ၣ်လီၤ. ဒီးတၢ်လၢအဂၤတမံၤဟီန့ၣ်ဒီး မ့ၢ်ဒၣ်ပအဲၣ်ဒိးဒုးသ့ၣ်ညါက့ၤကမျၢၢ်ဒ်န့ၣ်လီၤ. တၢ်ကစီၣ်လၢပဒုးသ့ၣ်ညါတ့ၢ်သုဒီးပတဲတ့ၢ်လံပှၤဂ့ၢ်တဘျုးဂၤ ပခိၣ်နၢ်တဂၤဒီးတဂၤ တၢ်ဂ့ၢ်တၢ်ဝါတဂၤဒီးတၢ်ဂ့ၢ်ထံးဘါစၢ် ဒီးပဒုးထံၣ်ဒုးသ့ၣ်ညါသု ဒီးတမ့ၢ်လၢပဃုထံၣ်ပှၤနီတဂၤတၢ်ကမၣ်ဘၣ်. ပနီတဂၤန့ၣ်ဒီး တလၢတပှဲၤဘၣ်န့ၣ် ပဘၣ်တူၢ်လိာ်လီၤ. ဒီးပှၤကိးဂၤဒဲးန့ၣ်ဒီး အကမၣ်ခဲလၢာ်ဘၣ်န့ၣ်ဒီး အကမၣ်တအိၣ်ခဲလၢာ်ဘၣ်န့ၣ် ပဘၣ်တူၢ်လိာ်န့ၣ်လီၤ. အဃိန့ၣ်ဒီး တနံၤညါအံၤဒီးပှၤဖုသးပှၢ်လၢ အဲၣ်ဒိးမၤဘၣ်က့ၤတၢ် ထံၣ်ဝဲဒၣ်တၢ်ကမူကမၣ်ဒီးတၢ်ဒုးထံၣ်အီၤ လၢသးကလၤ လၢတၢ်မံမီၢ်မ့ၢ်ဂ့ၤ လၢဝဲဒၣ်တၢ်ထံၣ်အပူၤန့ၣ်ဒီး အဝဲအဲၣ်ဒိးထံၣ်ဝဲဒၣ်ဖုဘီ, အဃိဒီးဖုဘီ ကလဲၤဃုထံၣ်အီၤ, အဝဲမ့ၢ်တၢ်ဂ့ၢ်မိၢ်ပှၢ်လၢယအဲၣ်ဒိးတဲလၢဟါကတီၢ်ကတီၢ်နၣ်ရံၣ်ဝဲန့ၣ်လီၤ. ဒီးပှၤအါဂၤသံကွၢ်ယၤဘၣ်ဃးဝဲဒၣ်ဒီးလံာ်ဝါတၢ်ဂ့ၢ်, ဒီးလၢ လံာ်ဝါတၢ်ဂ့ၢ်ဒီး ယတမ့ၢ်ပှၤဘၣ်မူဘၣ်ဒါဘၣ်, ဒီးယတဲတသ့ဘၣ်. ဒီးယအဲၣ်ဒိးတဲတၢ်သ့ဒၣ်လၢလံာ်ဝါန့ၣ် သံကွၢ်လံာ်ဝါန့ၣ်မၤတၢ်ဒ်လဲၣ်, လံာ်ဝါန့ၣ်ဒီး ဒီးပဖးကွၢ်က့ၤလၢပလဲၤလၢ Google ဒီးပ search ဝဲဒၣ် wax paper ဒီးအမၤတၢ်ဒ်လဲၣ်, ကဲဝဲဒၣ်လံာ်တဘ့ၣ်လၢ နသူအီၤတသ့နီတမံၤဘၣ်, နမ့ၢ်တအိၣ်ဒီးပဒိၣ်ဘၣ်န့ၣ်, ဒီးယသံကွၢ်စ့ၢ်ကီးသရၣ်သမါလၢအနၢ်ပၢၢ်တၢ်သ့ၣ်တဖၣ် ဒီးတဲဝဲဒ်န့ၣ်စ့ၢ်ကီးန့ၣ်လီၤ. White paper န့ၣ်ဒီးမ့ၢ်ဒၣ်လံာ်တဘ့ၣ်လၢဒ်သိး နမ့ၢ်အိၣ်ဒီးပဒိၣ် နကဘၣ်သူၣ်ထီၣ်ပဒိၣ်ပပှၢ်, ဒီးနဘၣ်ပာ်ဖျါထီၣ် ဒ်မ့ၢ်ဝဲဒၣ် UN guideline တဘ့ၣ်လၢတၢ်ပာ်ပနီၣ်လီၤလံာ်တဘ့ၣ်န့ၣ်, တၢ်ဒုးအိၣ်ထီၣ်တယံာ်ဒံးဘၣ် တၢ်လၢ white paper န့ၣ် အနီၢ်ကီၢ်န့ၣ် တၢ်စးထီၣ်သူအီၤတမ့ၢ်လၢ မ့ၢ်လၢအ့ကလဲၣ်အစိၤန့ၣ်ဒီး ပှၤတသူအီၤဘၣ်, လၢအ့ကလဲၣ်ဒိၣ်စိဒိၣ်ကမီၤအစိၤန့ၣ် လၢအဝံၤအလီၢ်ခံဘၣ်န့ၣ်လီၤ. ဒီးလံာ်ဝဲန့ၣ်ဒီး ပှၤအါဂၤသံကွၢ်ခဲအံၤအမၤတၢ်ဒ်လဲၣ်, လဲၤတုၤဖဲလဲၣ်, ဒ်သိးယတဲတ့ၢ်န့ၣ်လီၤ. လံာ်ဝဲန့ၣ်ဒ်ခဲအံၤဒ်အမၤတၢ်တသ့နီတမံၤဘၣ်, အိၣ်ဒၣ်ဒ်န့ၣ်လီၤ. ဒီးပှၤလၢအဘၣ်မူဘၣ်ဒါဒိၣ်ကတၢၢ်ထီကတၢၢ်လၢလံာ် white paper န့ၣ်ဒီး ယဆိကမိၣ် သုမ့ၢ်အဲၣ်ဒိးသ့ၣ်ညါန့ၣ်ဒီး သုကနုာ်လီၤ သံကွၢ်လၢသရၣ်ဒိၣ် ပ pastor, doctor အဝဲဒၣ် ပသရၣ် အဲၣ်ကတၢၢ် ပသရၣ်ဒိၣ်ဝါဒိၣ် သရၣ် always ပှၤသ့ၣ်တဖၣ်န့ၣ် မ့ၢ်ပှၤဘၣ်မူဘၣ်ဒါ လၢ white paper တဘ့ၣ်အံၤအဖီခိၣ်န့ၣ်လီၤ. အဃိန့ၣ်ဒီး ပှၤလၢအဲၣ်ဒိးသ့ၣ်ညါ white paper မၤတၢ်ဒ်လဲၣ်, ဒီးလၢယဂီၢ်ဒီး white paper ခဲအံၤဒ် နသူအီၤတသ့နီတမံၤဘၣ်. အိၣ်ဒၣ်လၢနမ့ၢ်ပာ်လၢတပှၢ်ခိၣ်ဒီးကအိၣ်ဝဲတပှၢ်ခိၣ်, နမ့ၢ်ပာ်လၢသံတၢ်အိၣ်ဒီးကအိၣ်ဝဲသံတၢ်အိၣ်န့ၣ်လီၤ. ပမၤပနုၤတသ့ဘၣ်နီတမံၤဘၣ်. အဃိန့ၣ်ဒီး white paper လဲၤတၢ်က့ၤတၢ်တသ့နီတမံၤဘၣ်, ကအိၣ်ဒံးတၢ်တၢ်ခဲန့ၣ်လီၤ. ပဃိကွၢ်တၢ်ဆူညါတပတီၢ်ဒီးကမၤဒ်လဲၣ်. အဃိန့ၣ်ဒီး ဒ်သိးပတဲတ့ၢ်န့ၣ်လီၤ. ခီဖျိလၢ white paper တဘ့ၣ်အံၤအဃိန့ၣ်ဒီး ပှၤအါဂၤမုၢ်လၢ်ဒီးဆိကမိၣ်ဝဲဒၣ်လၢ ပဖုသးပှၢ်လၢပဖုဘီန့ၣ်ဒီး ကဘၣ်သူဝဲဒၣ်န့ၣ်လီၤ. ပှၤအါဂၤခိးကွၢ်ဝဲဒၣ် ပှၤအါဂၤမၤတၢ်လၢတၢ်ဂ့ၢ်ဝဲန့ၣ်လီၤ. အဃိန့ၣ်ဒီး white paper ဒီးယကတဲသုထဲအံၤ, အဃိန့ၣ်ဒီး အမ့ၢ်တသူလၢၤဝဲဘၣ်န့ၣ်ဒီး white paper ဒီး ပှၤလၢအကသူဝဲလၢအဂၤန့ၣ်သ့လီၤ. ပှၤသူအိၣ်လီၤ. နာ်က့ဒီးပှၤလၢအတူၢ်လၢာ်တူၢ်ခီၣ်တ့ၢ်လံအသး လၢာ်ဘူၣ်လၢာ်စ့ၤသ့ၣ်တဖၣ်ဒီး ပနာ်လၢအကသူဝဲဒၣ်န့ၣ်လီၤ. မ့ၢ်တသူဝဲဒၣ်ဒီးဟ့ၣ်လီၤပှၤ, ပကသူ ပသူဘၣ်လီၤ. အဃိန့ၣ်ဒီး တၢ်လၢပအဲၣ်ဒိးတဲလၢ white paper တဘ့ၣ်အဂီၢ်န့ၣ်ဒီး ကမ့ၢ်ဒၣ်ထဲလီၤ. ပတတဲအီၤ တမ့ၢ်ပှၤဘၣ်မူဘၣ်ဒါဘၣ်. ဒ်သိးယတဲပှၤလၢအဘၣ်မူဘၣ်ဒါမုၢ်ကၢၢ်န့ၣ်ဒီး သုလူၤသံကွၢ်တဲကျၢၤက့ၤန့ၣ်ဒီး မ့ၢ်တၢ်လၢအဲၣ်ဒိးဒုးသ့ၣ်ညါက့ၤဝဲဒၣ် ပှၤလၢဟဲသံကွၢ်ယၤသ့ၣ်တဖၣ်န့ၣ်လီၤ. လၢ white paper တဘ့ၣ်ဒီး တၢ်မုၢ်လၢ်တအိၣ်ဘၣ်ဒီးတမ့ၢ်ဘၣ်, ဒီးနကမုၢ်လၢ်အီၤတၢ်လၢ white paper တဘ့ၣ်န့ၣ်ဒီး တမ့ၢ်စ့ၢ်ကီးဘၣ်န့ၣ် ယအဲၣ်ဒိးတဲဒ်န့ၣ်န့ၣ်လီၤ. ဒီးဖဲလၢမဟါတနံၤန့ၣ်ဒီး ပထံၣ်ဘၣ်လံ လၢကျိကလုာ်တၢ်ကစီၣ်သန့ပူၤန့ၣ်ဒီး ပထံၣ်ဘၣ်လံ Palestine မ့ၢ်ကီၢ်တဘ့ၣ်လၢပှၤသးဟ့အီၤ ပှၤကွၢ်တမုာ်ဘၣ်, မ့ၢ်တဲန့ၣ် ယဲယကွၢ်တမုာ်ယံၤဘၣ် ပှၤတဒူၣ်န့ၣ် ပှၤမ့ၢ်တဲ ကွၢ်တမုာ်ဒ်တမ့ၢ်ဘၣ်. ပဝဲပှၤဟီန့ၣ်မ့ၢ်လၢပလဲၤအိၣ်ဃူဘၣ်အံၣ်စရ့လး မ့ၢ်လၢပဖံပဖုပဖိသၣ်အခါဒီး ပှၤတနီၤတဲလၢပဟဲလီၤစှၤလၢအံၣ်စရ့လး ပှၤအံၣ်စရ့လးန့ၣ် ဖျဲးပှၤအံၣ်စရ့လး ပဝဲလၢစူၢ်က့ၤနာ်က့ၤတၢ်လၢကစၢ်ခရံာ်သ့ၣ်တဖၣ်ဒီး ပှၤဟဲအိၣ်ဒီးလၢအံၣ်စရ့လးကီၢ်ဒီး အဃိန့ၣ်ဒီး ပနာ်လၢအံၣ်စရ့လးန့ၣ်ဒီး မ့ၢ်ပှၤဘၣ်ဆိၣ်ဂ့ၤ ဒ်လဲၣ်ဒ်လဲၣ်ဂ့ၤဒီး မုၢ်မဆါတနံၤညါအံၤ ပလးစတၢ်အတၢ်ဂဲၤလိာ် လၢအတၢ်ထီဒါဝဲဒၣ်အံၣ်စရ့လး လၢအံၣ်စရ့လးထီဒါဝဲန့ၣ်ဒီး အခီပညီထံကီၢ်အါဘ့ၣ်လၢပတာ်ဝဲဒၣ်အံၣ်စရ့လး ဒီးအါဘ့ၣ်ဆီၣ်ထွဲဝဲဒၣ် ပလးစတၢ်လၢကကဲထီၣ်ဝဲဒၣ်ထံကီၢ် as the nation အဃိန့ၣ်ဒီး အဝဲအံၤ မ့ၢ်တၢ်တခါလၢပကြၢးပာ်သူၣ်ပာ်သးသကိး ဆိကမိၣ်သကိး ဝဲဒၣ် အံၣ်စရ့လးအသးတခုကဆိးဘၣ် နာ်သက့န့ၣ်ဒီး မၤတဘၣ်ဘၣ် တၢ်လၢကဘၣ်ကဲထီၣ်အသးန့ၣ် ကဘၣ်ကဲထီၣ်အသးလီၤ. အဃိန့ၣ်ဒီး ပမ့ၢ်ဘၣ်ကွၢ်လၢတၢ်အိၣ်သး ပလးစတၢ်တၢ်ဂ့ၢ်ကီ အ case လၢအကီခဲထ့မးန့ၣ်ဒီး ထံကီၢ်တၢ်ပာ်ပနီၣ်မ့ၢ်သ့ ပဝဲပှၤကညီတကလုာ်ဝဲန့ၣ်ဒီး ပမ့ၢ်ဃ့ထီၣ်ထံဃ့ထီၣ်ကီၢ်လဲၤလၢ UN ကလါဒ်သိး အသုသ့ၣ်မၤန့ၣ် ပှၤကညီအံၤ ပတန့ၢ်ကီၢ်ဘၣ်န့ၣ် အိၣ်တသ့ဘၣ်. အဃိန့ၣ်ဒီး ဒ်သိးယတဲတ့ၢ်လီၤ ပှၤလၢအလီၢ်ကီတ့ၢ်ဒံးကီၢ်သူလ့ၤသ့ၣ်တဖၣ်န့ၣ် ဝံသးစူၤ တၢ်ဆၢကတီၢ်ကအိၣ်ဒံးတကဲဒံး ပကမၤဃံဒီးခဲက ဒီးပကမၤဖျါထီၣ်က့ၤထံဖိကီၢ်ဖိနာ်က့ၤလီၤတံၢ်လီၤဆဲးဒီး ပကလဲၤကျဲဝဲန့ၣ်လီၤ. ပတကးလံာ် ပတကးလီ ဘၣ်မနုၤကျဲလၢအဂၤတအိၣ်ဘၣ်. ပကမၤဖျိဖျိဖျါဖျါ လၢ ဟီၣ်ခိၣ်မဲာ်ဖံးခိၣ်နာ်က့ ပကမၤဂ့ၤထီၣ်က့ၤ ပကဟ့ၣ်တၢ်သ့ၣ်ညါဘၣ်ဃးဒီးထံရူၢ်ကီၢ်သဲးလၢဘၣ်ဃးဒီးထံသဘျ့ကီၢ်သဘျ့ အဝဲန့ၣ်န့ၣ် ပှၤလၢအလီၢ်ကီ ကီၢ်သူလ့ၤတဖၣ်အမူဒါကိးနီၢ်ဂၤဒဲး ပှၤလၢအတလီၢ်ကီသ့ၣ်တဖၣ်ဒီး တလိၣ်ဘၣ်န့ၣ် ဒီးအဂၤတမံၤဟီန့ၣ်ဒီး ပအဲၣ်ဒိးတဲဒ်န့ၣ်လီၤ. ဆၢကတီၢ်မုၢ်မဆါတနံၤညါအံၤ ကရၢကရိလၢအိၣ်လၢပကီၢ်သူလ့ၤအပူၤန့ၣ် ဒ်သိးယတဲတ့ၢ်လီၤ. ပပာ်ဒ့ၣ်ပာ်ကမၣ်လိာ်သးလီၤတအိၣ်ဘၣ်. နာ်က့ကွၢ်တၢ်လၢ နမ့ၢ်ထံၣ်လၢအဘၣ်န့ၣ်ဒီး မၤအီၤတခါ မၤလီၤတံၢ်, နမ့ၢ်လဲၤဆီၣ်ထွဲကိးခါဒဲးန့ၣ်ဒီး ပထံပကီၢ်လဲၤတသ့ဘၣ်, အလီၤမၢ်တသ့ဘၣ်. ခီမ့ၢ်ဒီး သုမ့ၢ်ထံၣ်လၢ KTLA ဂ့ၤလီၤန့ၣ် ဆီၣ်ထွဲထဲ KTLA န့ၣ် ပတုာ်ကွံာ် KNU, မ့ၢ်ထံၣ်ထဲ KNU န့ၣ် ဆီၣ်ထွဲလၢ KNU န့ၣ် ပတုာ်ကွံာ် KNLA, ပတုာ်ကွံာ် KNDO, ပတုာ်ကွံာ် KTLA, ပတုာ်ကွံာ် မၤအီၤလီၤတံၢ်လီၤဆဲးတခါဒီးမၤဂၢၢ်မၤကျၢၤအီၤ နမ့ၢ်ဒွးလၢပှၤကညီခဲလၢာ်ဒီး အဝဲအံၤတမ့ၢ်ပှၤကညီခဲလၢာ်ဒီး အတစံးဘၣ်ပယီၤခဲလၢာ်ဘၣ်. အဃိန့ၣ်ဒီး အဝဲအံၤမ့ၢ်တၢ်လၢယအဲၣ်ဒိးတဲ, မၤလီၤတံၢ်ဂ့ၤ, ပကစၢ်ဒီးနံၣ်လၢကဟဲ လါလၢကဟဲ မုၢ်နံၤမုၢ်သီလၢကဟဲဝဲဒီး ပကမၤလီၤတံၢ်ဂ့ၤ. အဃိဒီးပက့ၤဒီးမ့ၢ်မၤတၢ်ကရၢကရိတခါန့ၣ် ကွၢ်လီၤတံၢ်လီၤဆဲးလၢကလဲၤထံသဘျ့ကီၢ်သဘျ့မၤဆူၣ်ထီၣ်သကိး သုဆီၣ်ထွဲ KNU ဒီး ယသ့ၣ်ညါ ယနာ်သပှၢ်တၢၢ်လၢ သုဆိကမိၣ်လၢ KNU န့ၣ် ကဒုးန့ၢ်တၢ်လၢထံသဘျ့ကီၢ်သဘျ့အဂီၢ်, သုဆီၣ်ထွဲ KTLA မ့ၢ်ဂ့ၤ သုနာ်လၢ အကဒုးလၢထံသဘျ့ကီၢ်သဘျ့အဂီၢ်, သုဆီၣ်ထွဲ KNLA ဂ့ၤ ယနာ်လၢ အကဒုးန့ၢ် သုနာ်လၢအကဒုးန့ၢ်က့ၤသုကီၢ်သူလ့ၤန့ၣ်လီၤ. KNDO မ့ၢ်ဂ့ၤ, ပၢၤကီၢ်မ့ၢ်ဂ့ၤ, ဂၢၤသးမ့ၢ်ဂ့ၤ ကိးခါဒဲး. နာ်က့ခဲဒီးကွၢ်တၢ်ဂ့ၢ်မိၢ်ပှၢ်လၢပှၤလၢအ control တၢ်ဒီးအမၤတၢ်မနုၤလဲၣ်. သုးလၢအနါလံနါဖါတဖုဒီးမၤတၢ်ဂၤတဖု ဒီးဂံၢ်စၢ်ဘါစၢ်တဖုန့ၣ် ကွၢ်ခိၣ်နၢ်တၢ်ဂဲၤဆၢထၢၣ် အကမၤတၢ်မနုၤလဲၣ်. ခူလၢသုးလၢအကဲတ့ၢ်သုးဒီးဂံၢ်ဆူၣ်ဘါဆူၣ်ဒီး အိၣ်ဒီးပၢပြးလီၤတံၢ်လီၤဆဲးနာ်က့ အခိၣ်နၢ်မၤတၢ်မနုၤလဲၣ်. အန့ၣ်သုကကွၢ်ထံ ပကကွၢ်ထံသကိးဒီး ဆီၣ်ထွဲသကိးလၢအဂ့ၤကတၢၢ်န့ၣ် မ့ၢ်တၢ်လၢယအဲၣ်ဒိးတဲလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. ဆၢဂ့ၤဆၢဝါက့ၤ မိၢ်ပၢ်ခိၣ်နၢ်သရၣ်သမါ တံၤဖိသကိးဖိခဲလၢာ်ခဲဆ့, ပအဲၣ်ဒိးတဲလၢတၢ်ဝဲအံၤကအိၣ်ထီၣ်ကကဲထီၣ်အဂီၢ်န့ၣ်ဒီး ပဝဲသုဝဲကိးနီၢ်ဂၤဒဲး ပမ့ၢ်ပှၤရ့ဒိၣ်ကိးနီၢ်ဂၤဒဲးန့ၣ်လီၤ. ဒီးလၢခံကတၢၢ်ပဆၢဂ့ၤဆၢဝါက့ၤ ပကိးနီၢ်ဂၤဒဲး ဒီးပကထံၣ်လိာ်က့ၤပသးလၢကီၢ်သူလ့ၤ တၢ်သဘျ့နီၣ်တယၢ်တဘ့ၣ်ဃီဖီလာ်ပှဲၤဒီး တၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲအံၤန့ၣ်လီၤ. တၢ်ဘျုး.